အိၣ်လၢအဂ့ၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါကိးဂၤနီၤ. တၢ်တဟါအံၤဒီး ကညီ short story ဟဲဒီးလံ, ယကတဲန့ၢ်သုလၢ ပှၤကညီတၢ်စံၣ်တဲစိၤတဖျၢၣ်နီၤ. ဒီးယစံးဘျုးဘၣ်ပှၤလၢ အဟံးဂံၢ်ဘါတ့ၢ်ယၤသ့ၣ်တဖၣ်န့ၣ်, ဒီးယစံးဘျုးဘၣ်သုဒိၣ်မး ခီဖျိလၢသုတၢ်ဟံးဂံၢ်ဘါအဃိန့ၣ်နီၤ. ဒီးပှၤအသီလၢအနုာ်လီၤကွၢ်ဘၣ် ကညီ short story မ့ၢ်အိၣ်န့ၣ်နီၤ, ဝံသးစူၤတဘၣ်လဲၤကပၢၢ်တဂ့ၤ, ဟံးဂံၢ်ဘါလၢအဝဲ subscribe ဖိနီတဖျၢၣ်နီၤ. အဃိန့ၣ် ပတမၤယံာ်မၤနီၢ်ပသးလၢၤဘၣ်, ပကလဲၤလၢတၢ်တဲန့ၣ်လီၤနီၤ. တၢ်တဲတဖျၢၣ်အံၤမ့ၢ်ဝဲဒၣ်ပှၤကညီတၢ်စံၣ်စိၤတဲစိၤလီၤနီၤ. ဒီးအဝဲဒၣ်အခိၣ်တီန့ၣ် ယလဲၤဃုထံဆဲးမဲာ်ယွၤနီၤ, ယလဲၤဃုထံဆဲးမဲာ်ယွၤ, ဒီးကမၤသးယဲလီၤနီၤ. ဒီပုၢ်ဒီဝဲၢ် ပုၢ်ဖိဝဲၢ်ဖိ ပကလဲၤဒိကနၣ်သကိးနီၤ. ထံဆဲးမဲာ်ယွၤန့ၣ် ဘၣ်တၢ်ယုာ်ထီၣ်အီၤလၢပှၤကညီတကလုာ် အတၢ်စံၣ်စိၤတဲစိၤအပူၤန့ၣ်လီၤ. ဒီးပှၤကညီတကလုာ်အတၢ်စံၣ်စိၤတဲစိၤအခီၣ်ထံးခီၣ်ဘိန့ၣ် အတၢ်ဘၣ်သး အတၢ်ဘၣ်ဃးဒီးထံဆဲးမဲာ်ယွၤန့ၣ်လီၤ. ပှၤကညီတကလုာ်အံၤဒုး အတၢ်အိၣ်မူအတၢ်အိၣ်တၢ်ဆိးအလီၢ်အခီၣ်ထံးခီၣ်ဘိ မ့ၢ်ဒၣ်ကီၢ်အ့ရှၢၣ်မုၢ်ထီၣ်အခၢၣ်သးတတီန့ၣ်လီၤ. ဖျါလၢတၢ်စံၣ်စိၤတဲစိၤအပူၤန့ၣ် လီၤတံၢ်လီၤဆဲးလီၤ. ဒီးထံဆဲးမဲာ်ယွၤန့ၣ်မ့ၢ် ကိၣ်ဘံၣ်, ဒီးမ့တမ့ၢ်န့ၣ် ကိၣ်ဘံၣ် အမဲာ်မုၢ်ပျီခိၣ်ဖးဒိၣ် လၢအအိၣ်လၢကီၢ်တရူးအကလံၤစိးတခီန့ၣ်လီၤ. ဒီးထံဆဲးမဲာ်ယွၤန့ၣ် အိၣ်တ့ၢ်လံအနံၣ်လၢအကထိတဖၣ်လံနီၤ. ဒီးအိၣ်တ့ၢ်လံလၢချါနး 2017 ဆူအဖီခိၣ်န့ၣ်လီၤ. ဒီးပှၤကညီတကလုာ်အိၣ်တ့ၢ်လံလၢ တၢ်လီၢ်အံၤလၢအဆၢကတီၢ်ဝဲန့ၣ်န့ၣ် ဒၣ်လဲာ်န့ၣ်လီၤနီၤ. ဘၣ်ဆၣ်ဒီးပူၤကွံာ်လၢချါနး 2017 ဆူအမဲာ်ညါတခီန့ၣ် ပှၤကညီတကလုာ်တအိၣ်ဖဲန့ၣ်လၢၤဘၣ် တၢ်တဲဝဲ, ဒီးသုးလီၤအသးတတီၤဘၣ်တတီၤဆူကီၢ်ပယီၤအပူၤ လၢခဲခဲပကိးဝဲဒၣ်လၢကီၢ်လါ လၢကီၢ်ပယီၤန့ၣ်လီၤ. ဒီးပှၤမုၢ်ပူၤပှၢ်တဲစိၤတဲတ့ၢ်ဝဲဒၣ်လၢ ပှၤထံဆဲးမဲာ်ယွၤဖိတဖၣ်န့ၣ် ကူသိးဒၣ်ပှၤကညီတၢ်ကူတၢ်ကၤသ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢပှၤပိာ်မုၣ်သ့ၣ်တဖၣ်န့ၣ် ကူဝဲဒၣ် နံၣ်ကံၣ်ဒီးဆ့ဘှဲ ဒီးခိၣ်ဖုၣ်ကံၣ်တဖၣ်ဒီး မ့မ့ၢ်လၢပိာ်ခွါတဖၣ်န့ၣ် ကူသိးဝဲဒၣ် ယၣ်ထါအသးဒီး ဆ့ပျိၢ်တဖၣ်န့ၣ်လီၤ. တချုးလၢတၢ်ဒုးဖးဒိၣ်တၢတဘျီ တကဲထီၣ်ဒံးဘၣ်အခါန့ၣ် ဖါတံၢ်သးပှၢ်အိၣ်ဝဲတဂၤ အမံၤလၢဖုထီခီၣ်ဒီး ဒီးအဝဲန့ၣ် သူၣ်အိၣ်သးအိၣ်ဝဲဒ်သိးဒီး ကထံၣ်ဘၣ်ဝဲဒၣ် ထံဆဲးမဲာ်ယွၤအလီၢ်အကျဲလၢအကစၢ် အနီၢ်ကစၢ်ဒၣ်ဝဲလၢအမဲာ်န့ၣ်လီၤ. ဒီးတၢ်တဲဒၣ်မ့ၢ်လၢနံၣ်ဒီးအနံၣ်တဖၣ်န့ၣ် လဲၤပူၤကွံာ် ကစၢၢ်ကလိထံကျိထံကွၢ် ဒီးဟီၣ်ခိၣ်အတၢ်ဆီတလဲသးအိၣ်ဝဲအဃိန့ၣ် ဖုထီခိၣ်န့ၣ် တထံၣ်ဝဲအတၢ်လီၢ်လီၤတံၢ်လီၤဆဲးဘၣ်ဒီး ဒီးဖါတံၢ်သးပှၢ်တဂၤအံၤန့ၣ် ညီနုၢ်န့ၣ် ကူသိးဝဲဒၣ် ပှၤကညီအကူအကၤ ဝံဝဲဒၣ်ဃၢၤ ဝဲဒၣ်ကညီထါ ထၣ်ဖးပှၢ်တဖျၢၣ် ဒီးအဝဲဒၣ် ခိၣ်မီၤတဘ့ၣ်နီၤ လၢအဘၣ်တၢ်ထ့ဘၣ်အီၤလၢဂ့ၢ်န့ၣ်လီၤ. အဝဲန့ၣ်ညီနုၢ်န့ၣ် အ့ၣ်ကၠီၣ်ဝဲစ့ၢ်ကီးဝဲဒၣ်ဒီး မီၢ်ကျိတဖျၢၣ် လၢဘှါဘၣ်သးလၢဝၣ်အဂံၢ်ခိၣ်ဆၢၣ်န့ၣ် ပှၤကညီ လၢမိၢ်ပၢ်ဖံဖုအစိၤလၢညါန့ၣ်နီၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါနီၤ အဝဲသ့ၣ်အအိၣ်မိၢ်န့ၣ် အတမ့ၢ်လၢအီဝဲလၢဆါခိဘၣ် ဒ်သိး cigarette ခဲဘၣ်နီၤ အသ့ၣ်န့ၣ်တ့ဝဲလၢဝၣ်ခိၣ်ဆၢၣ်သ့ၣ်နီၤ ဒီးအဝဲသ့ၣ်မၤကဝီၤဝဲအကိာ်ပူၤန့ၣ်နီၤ ဒီးထုးနုာ်လီၤဝဲညါသိး ဒီးဒွဲၣ်ဒွဲၣ်ဒီးမ့ၢ်နီၤ အီဝဲန့ၣ် နဖျါနဝံၣ်မးနီၤ လၢညါကန့ၣ် ယပၢ်န့ၣ်တ့ဝဲကဲမး အဝဲတ့မီၢ်ကျိန့ၣ်နီၤ ပှၢ်တ့ထီၣ်ဝဲဒဲးကံၣ်ဒဲးဝံၤဝဲဒၣ်အနုၤသ့ၣ်မတၤန့ၣ် နကွၢ်န့ၣ် ပှၢ်ဂ့ၤမးနီၤ ပှၤသးပှၢ်လၢညါန့ၣ် အီဝဲဒၣ်မိၢ်လၢဝၣ်ခိၣ်ဆၢၣ်သ့ၣ်တဖၣ်န့ၣ်လီၤ. ဒီးတနံၤန့ၣ် အဝဲဒၣ်လဲၤတုၤဝဲဒၣ်ဆူယိၤကီၢ်ဖဲဝ့ၢ်ဘီကီးန့ၣ်နီၤ ဒီးမ့ၢ်တၢ်လီၢ်လၢ မ့ၢ်လၢတၢ်သးဝံၤအသးအဃိန့ၣ် အဝဲလဲၤနုာ်ဝဲဒၣ်ဆူတၢ်အီၣ်ကျး လၢ hotel တဖျၢၣ်အပူၤန့ၣ်လီၤ. ဒီးတချုးဆ့ၣ်နီၤဝဲန့ၣ် အဝဲပာ်လီၤဝဲအခိၣ်မီၤတဘ့ၣ်ဒီးအထၢၣ်ဝံၤန့ၣ် ဆ့ၣ်နီၤဝဲ လၢတၢ်အီၣ်အလီၢ်ဆ့ၣ်နီၤအလီၢ်န့ၣ်လီၤ. ဒီးဆ့ၣ်နီၤဝဲဝံၤဘျီဒီး ဖီၣ်ထီၣ်ဝဲအမီၢ်ကျိလၢအစုလိၤတဖျၢၣ်န့ၣ်နီၤ ဒီးကွၢ်တၢ်ကွၢ်ကၠိဃီၤဝဲတၢ်အီၣ်အမံၤတဖၣ်လၢ တၢ်ကွဲးပၢ် တၢ်ကွဲးပၢ်ဃာ်တမံၤဘၣ်တမံၤလၢ တၢ်ဒူၣ်လိၤန့ၣ်နီၤ. ဒီးတစိၢ်ဖိဒီး hotel ပှၤဆါတၢ်ဖိတဂၤန့ၣ် အကစၢ်န့ၣ်လၢအမ့ၢ်ဝဲတရူးနီၤ, အကစၢ်န့ၣ်မ့ၢ်ဝဲဒၣ်တရူးဖုပှၢ်တဂၤန့ၣ် ကွၢ်ထံအီၤလၢ အတၢ်ကမၢကမၣ်အပူၤန့ၣ် တုၤဒၣ်လဲာ်န့ၣ် ဟဲဆ့ၣ်နီၤဝဲလၢအကပၤတဘျီဃီန့ၣ်လီၤ. ဒီးတရူးဖုပှၢ်န့ၣ် ကွၢ်အီၤဒီးနံၤကမှံထီၣ်ဝဲ, မိၢ်မှံ မိၢ်မှံ မိၢ်မှံနီၤ, ဒီးသံကွၢ်ဝဲ, ဖုထီခီၣ်အံၤလၢကိၤလၤဝါအကျိာ်တခီဒ်အံၤလီၤ. မ့ၢ်နဟဲဆူလဲၣ်နီၤ, Where are you from နီၤ, လၢကိၤလၤဝါကျိာ်န့ၣ် Where are you from, နမ့ၢ်မနုၤတကလုာ်လဲၣ်နီၤ. ဒီးဖုထီခီၣ်န့ၣ် မ့ၢ်ပှၤတဂၤလၢအသ့ကတိၤကိၤလၤဝါကျိာ်ယဲ တဲဝဲ, ဒီးဝဲဒၣ် ပှၤန့ၣ်တဲကိၤလၤဝါဒီး ပှၤထံဆါနီၤ, အဝဲစံးဆၢဝဲလၢ ယမ့ၢ်ပှၤကညီလီၤ, I am Karen တဲဝဲဒၣ်, I am from Karen State တဲဝဲ, ဒီးယအိၣ်ယဲဒၣ်လၢ အဝဲကီၢ်ပယီၤလီၤနီၤ. လၢယသးစၢ်ဒံးအခါဒီး ယထံၣ်ဘၣ်ပှၤကူပှၤသိးတၢ်ဒ်သိးနၤအံၤန့ၣ် အိၣ်ဝဲလၢတရူးကီၢ်န့ၣ်ဒီဒူၣ်လီၤ. ဒီးတဘျီဃီန့ၣ် ဖုထီခိၣ်န့ၣ် သးဆူၣ်ထီၣ်ဝဲမ့ၢ်လၢအနၢ်ဟူဘၣ် ပှၤကညီဖိတကလုာ်အံၤ အိၣ်ဆိးဝဲလၢတရူးကီၢ်န့ၣ်နီၤ. အဃိန့ၣ် အဝဲသံကွၢ်ဝဲဒၣ် ဟီတဲာ်န့ၣ် အကစၢ်သံကွၢ်ဝဲဒၣ်တရူးဖုပှၢ်တဘိန့ၣ်နီၤ, သံကွၢ်ဝဲဒၣ် တၢ်ဂ့ၢ်တမံၤဘၣ်တမံၤ တမံၤဘၣ်တမံၤနီၤ, ဒီးတရူးသးပှၢ်န့ၣ် တဲလီၤက့ၤအဂ့ၢ်ဖဲ အဝဲအိၣ်ဒံးလၢတရူးကီၢ်အဂ့ၢ်အကျိၤန့ၣ်နီၤ, တဆီဘၣ်တဆီတဆီနီၤ, ဒီးတချုးတဲဒံးတၢ်ဆူညါခီဒီး တရူးဖုပှၢ်တဂၤန့ၣ်နီၤ, မ့ၢ်အပျဲၢ်အဘီၣ်ဟဲကၠီၣ်တၢ်အီၣ်တၢ်အီတဖၣ်လၢ ဖုထီခီၣ်အဂီၢ် လၢကအီၣ်ဝဲအဂီၢ်န့ၣ်နီၤ, ဒီးတၢ်အီၣ်တၢ်အီတဖၣ်န့ၣ် အါမံၤဘၣ်တၢ်ဘၣ်လီၤလၢ ဖုထီခီၣ်ကအီၣ်ဝဲ ကအီဝဲအဂီၢ်န့ၣ်နီၤ, မ့ၢ်လၢတၢ်သးဝံၤအသးလံအဃိန့ၣ် အဝဲစးထီၣ်အီၣ်ဝဲအတၢ်အီၣ်တဖၣ်န့ၣ်လီၤ. ပှၢ်အီၣ်ဝဲ ပှၢ်တဲန့ၢ်ဖုတရူးန့ၣ် ပှၢ်နတံၢ်အီၣ်တၢ်ဝံၣ်မးဒီး ယအီၣ်ဝံၣ်မးဒီး တၢ်အီၣ်ကျါယတအီၣ်ဘၣ်နီတဘျီဘျီဘၣ်န့ၣ်. ဒီးဖုထီခီၣ်န့ၣ် အီၣ်တၢ် အီၣ်တၢ်အီၣ်တၢ်အခါန့ၣ် တရူးဖုပှၢ်န့ၣ် တဲဖျါထီၣ်ဝဲ အဂ့ၢ်တဆီဘၣ်တဆီန့ၣ်လီၤ. တဲဝဲဒၣ် ဖုတရူး တရူးဖုပှၢ်န့ၣ် တဲဝဲဒၣ် ဖဲယအိၣ်လၢတရူးကီၢ်အခါန့ၣ် ယအိၣ်ဒီးယဒီပုၢ်ဝဲၢ်အဂၤ 10 လီၤ. ဖဲယအိၣ်အနံၣ် 20 အခါန့ၣ် ယပၢ်န့ၣ်သံကွံာ်ဝဲ, ယဘၣ်တၢ်လုၢ်ဒိၣ်ထီၣ်က့ၤယၤလၢ ယပုၢ်သ့ၣ်တဖၣ်ဒီး ယမိၢ်တဂၤလၢအတၢ် လၢအတၢ်တအိၣ်တဆူၣ်တချ့အါဘၣ် တဂၤန့ၣ်လီၤ. ဒီးတနံၤဘၣ်တနံၤန့ၣ် ယဖံးတၢ်မၤတၢ်လၢတၢ်ကိၢ်ကျါ ဖှီၣ်ဒိၣ်မး, ဘၣ်ဆၣ်သနာ်က့န့ၣ် ဖံဖိဃီဖိန့ၣ် တအီၣ်ဘၣ်တအီဘၣ်လၢလၢပှဲၤပှဲၤဘၣ်, ဒီးအနံၤအသီအါထီၣ်ဝဲအဃိန့ၣ် ယသးတစူၤလၢၤဘၣ်ဒီး ယကူၣ်ထီၣ်တၢ်ဒ်အံၤလီၤ. ကူၣ်ထီၣ်ဝဲဒၣ် ယဖံးယမၤတၢ်ဖှီၣ်နးနးထဲထဲအံၤန့ၣ် ဆူညါခီအဘျုးအဖှိၣ်ကအိၣ်ဒ်မနုၤလဲၣ်နီၤ. ဒီးယဖံးတၢ်မၤတၢ်ဆူၣ်နာ်က့န့ၣ် လၢယဂီၢ်ဒီး တၢ်တအိၣ်နီတမံၤဘၣ်လဲၣ်. ဘၣ်ဖှီၣ်ဘၣ်နးထဲအံၤညါဒီး မ့ၢ်သံကွံာ်မးသၣ်တခီဧါသၢ. ဒီးယဆိကမိၣ်ဒၣ်တၢ်အံၤတနံၤဘၣ်တနံၤ တုၤဒၣ်လဲာ်ယပာ်လီၤယသးလၢ အဝဲဒၣ် ယကဟးသဒၣ်ကွံာ်ယပုၢ်ဖိသ့ၣ်တဖၣ်ဒီးယမိၢ်န့ၣ်လီၤ. လၢခံတနံၤန့ၣ် လၢဂီၤဂီၤန့ၣ် ယဟးဖးဒီးယဟံၣ် ကစီၤစုၤဒီး ကစီၤစုၤဒီးယဟံၣ်န့ၣ် တဆံမ့ၢ်လးတီတီ ဆူမုၢ်နုာ်တခီနီၤလီၤ. ဒီးတဲဝဲဒၣ်သုဂ့ၤမူဂ့ၤဒီး ယကလဲၤဒၣ်ယတၢ်ဖဲကတုၤဝဲတပူၤလၢ်လၢ်, ဒီးဆၣ်ဖိကီၢ်ဖိလၢအဒူအဃိၤအကိၤသ့ၣ်တဖၣ်န့ၣ် မ့ၢ်အ့ၣ်သံယၤန့ၣ်က့ဒီး သံဒၣ်ဝဲ, ယအိၣ်မူနာ်က့န့ၣ် အဘျုးအဖှိၣ်တအိၣ်ဘၣ်. အဃိန့ၣ် အဝဲပာ်လီၤသးယဲန့ၣ်နီၤ, ဒီးယခီဖျိဝဲပှၢ်တဖၣ် ထီၣ်ကစၢၢ်လီၤကလိတဖျၢၣ်ဘၣ်တဖျၢၣ်, ဒီးတအီၣ်ဘၣ်ဘၣ် မ့ၢ်ထံၣ်ဘၣ်, ဒီးတဲဝဲဒၣ်တယံာ်ဘၣ်န့ၣ်နီၤ, တဘျုးသီန့ၣ် ယဂံၢ်ယဘါန့ၣ်တအိၣ်လၢၤဘၣ်, ဒီးယလဲၤတုၤလၢထံကျိဖိတဘိအနံၤဝံၤန့ၣ် အလီၢ်ခံန့ၣ် ယသးပ့ၤနီၣ်ယသးဒီး ယလီၤဃံၤဝဲဖဲန့ၣ်လီၤ. ဒီးယပာ်လီၤယသးလၢ တၢ်လီၢ်အံၤန့ၣ် မ့ၢ်ယသွၣ်ခိၣ်အလီၢ် တဲဒၣ်. အဃိန့ၣ် မုၢ်ဘူးကလီၤနုာ်လံနီၤ, ထံကျိပူၤတခီဒီး ထံယွၤလီၤသီၣ်ဝဲဒၣ် ရ့ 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 ဟါ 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 ဟါနီၤ. ဒီးအခါဝဲန့ၣ် ဖုသးပှၢ်တဂၤထိၣ်ဟူး, အဝဲဖုသးပှၢ်တဂၤထိၣ်ဟူးယၤဒီး စံးဝဲ တၢ်လံၤခွါ တၢ်လံၤခွါ, ဂဲၤဆၢထၢၣ် ဂဲၤဆၢထၢၣ်, တၢ်ဘှံးတၢ်တီၤနသးထဲအံၤ မ့ၢ်နကလဲၤနကက့ၤ နကလဲၤတုၤကီးဖဲ လဲၤတၢ်ဂ့ၢ်တၢ်ကျိၤအိၣ်ဒ်လဲၣ်နၤ. ဒီးယနၢ်ဟူဖုတဂၤအံၤန့ၣ် အကလုၢ်အဃိန့ၣ် ယကၠီၣ်ထီၣ်ယမဲာ်ဒီး ယထံၣ်ဘၣ်ဝဲ မ့ၢ်ပှၤသးပှၢ်တဂၤလၢအခိၣ်ဆူၣ်ခါဆူၣ်ဒီးဝါလံ, ဒီးကူတၢ်သိးတၢ်ဒ်နၤအံၤအသိးလီၤ. လီၤဂာ်မးနၤတဂၤဃီန့ၣ်, ဒီးဖုထီခီၣ်န့ၣ် အီၣ်တၢ်တခီခီ ကနၣ်ဝဲဒၣ်ဃဲၤဝဲအံၤန့ၣ်တခီခီ, ဒီးကမၢကမၣ်ဘၣ်ဝဲဒီး ဘၣ်အီၤဒိၣ်ဒိၣ်ကလဲာ်ဒီး, ဒီးတရူးဖုပှၢ်အံၤန့ၣ် ကတိၤကဒီးတၢ်ဆူညါလီၤ. ယတဲလီၤယဂ့ၢ်ယကျိၤဝံၤဒီး ဖုသးပှၢ်အံၤတဲဘၣ်ယၤလၢ အၢ တၢ်လံၤခွါဧၢ, မုၢ်ကဟါလီၤ, အဝဲဟဲမံလၢဖုအဟံၣ်တနၤမး. တဲဒၣ်ဒ်န့ၣ်ဝံၤဒီး ဖုသးပှၢ်န့ၣ်ထုးထီၣ် ပအံဘိၣ်နီၤ, ယဲၢ်ဘိၣ်နီၤ, ပအံဘိၣ်ယဲၢ်ဘိၣ်ဒီး အဝဲဒၣ် ညၣ်ဃ့ဖိသၢဘ့ၣ်လၢအကုဖးဒိၣ်ပူၤန့ၣ်, ဒီးဒုးအီၣ်ယၤအဃိန့ၣ် ယဂံၢ်ယဘါဒီးဟဲအိၣ်ထီၣ်က့ၤ, ဒီး အန့ၣ်ဒုးမၤသးဒ်သိးဒီး ယလီၤဘှံးလီၤဘှါဒီးစှၤလီၤတကဲးနီၤ, ဒီးယလဲၤပိာ်ဝဲဒၣ်ဖုသးပှၢ်တဂၤန့ၣ်အခံ တကၠိၢ်ဖိဒီး ပတုၤဝဲဒၣ်လၢထံကျိတဘိအနံၤန့ၣ်လီၤ. ဒီးထံကျိအံၤန့ၣ် ယွၤလီၤဝဲခီဖျိမဲာ်, ဒီးမဲာ်တဖၣ်န့ၣ် ယွၤလီၤဃုာ်ဝဲဒီးထံန့ၣ်လီၤ. လၢညါကုန့ၣ် ဒီပုၢ်ဒီဝဲၢ် ပှၤတဲလၢထံဆဲးမဲာ်ယွၤန့ၣ် ထံဒီးမဲာ်န့ၣ် ယွၤလီၤဝဲဒၣ်တဘူးဃီလီၤ. နာ်က့ ယတထံၣ်ဘၣ်နီတဘျီဘၣ်. အကဲပှၤသးပှၢ်ဒီးတဲဝဲဒၣ်ယၤန့ၣ်လီၤနီၤ. ဒီးလၢတဲဝဲဒၣ်လၢပခီဂာ်ထံကျိန့ၣ် ဖုသးပှၢ်န့ၣ်တဲဝဲယၤဒ်အံၤ, တၢ်လံၤခွါဧၢ, ဟဲပိာ်ဖုခံ, ခါနခီၣ်ဒ်ဖုခါအသိး, နမ့ၢ်တခါဒ်ဖုခါဝဲအသိးဘၣ်ဒီး နကလီၤဘျၢလၢထံကျိပူၤလီၤ. ဒ်ဖုသးပှၢ်အခီၣ်ခါဝဲအသိးဒီး ပှၤ ယခါပိာ်ဝဲအဃိန့ၣ် ယတုၤဝဲဒၣ်စ့ၢ်ကီးလၢ ထံကျိဘးခီဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးယလဲၤကဒီးဆူညါမီၢ်ကီၢ်န့ၣ်, ဒီးတုၤဝဲလၢသဝီဖးဒိၣ်တဖျၢၣ်, ပှၤသဝီဖးဒိၣ်တဖျၢၣ်န့ၣ်ဒီး ပှၤအိၣ်ဝဲဒီဒူၣ်ညါ, ဒီးသဝီန့ၣ်ဃုလၤဝဲဂ့ၤမး, ဒီးဟံၣ်တဖၣ်န့ၣ် ဘၣ်တၢ်သူၣ်ထီၣ်ဝဲဒီး ဝးခဲလၢာ်လီၤတဲဝဲ, ဒီးကျဲမုၢ်ဘျၢဘျၢတဘိ, ခီဖျိသဝီဃုလၤတဖျၢၣ်အံၤန့ၣ် ခိၣ်ခံန့ၣ် ကျဲမုၢ်ခံကပၤလၢာ်န့ၣ် ဖီသ့ၣ်တဖၣ်န့ၣ် ဖီထီၣ်ဝဲ, ဒီးအလွဲၢ်န့ၣ် အိၣ်ဝဲအကလုာ်ကလုာ်, အဃိန့ၣ် ဖျါဃုဖျါလၤဝဲဂ့ၤမးနီၤ. ဒီပုၢ်ဒီဝဲၢ်န့ၣ် အဲၣ်ဒိးတဲစၢၤဝဲဒီး ပှၤသးပှၢ် ပှၤကညီမိၢ်ပၢ်ဖံဖုလၢညါကုၢ်န့ၣ် အါတက့ၢ်န့ၣ် အဝဲသ့ၣ်န့ၣ် အအဲၣ်ဝဲဒၣ်သံၣ်ဧိၤဖီဧိၤနီၤ. အဃိန့ၣ် တၢ်ကယၢကယဲသ့ၣ်တဖၣ်န့ၣ် အအဲၣ်ဝဲ ဒီးဖုသးပှၢ်တဂၤအံၤန့ၣ် က့ၤကိးယၤဆူ ယသဝီခၢၣ်သး ဖဲဟံၣ်ဖးဒိၣ်တဖျၢၣ်အိၣ်ဝဲအလီၢ်န့ၣ်လီၤ. ဟံၣ်အဂၤတဖၣ်န့ၣ်ဟီန့ၣ် အဝဲဒၣ်သူၣ်အသးဝးတရံးဟံၣ်ဖးဒိၣ်အံၤန့ၣ်လီၤ. ဒီးဟံၣ်ဖးဒိၣ်အံၤမ့ၢ်ဝဲ စကိၤ ပှၤပၢဆှၢတၢ်သးပှၢ်နီၤ, ပမ့ၢ်တဲခဲခဲဒ်သဝီသးပှၢ်နီၤ အဝဲဒၣ်န့ၣ်, ဟံၣ်ဖးဒိၣ်တဖျၢၣ်န့ၣ် မ့ၢ်ဝဲဒၣ် သဝီသးပှၢ်ဟံၣ်မး အခီပညီန့ၣ်, ဒီးတဲဒၣ်အိၣ်ဆိးဝဲတၢ်လီၢ်အဃိန့ၣ်, ယသ့ၣ်ညါလၢဖုသးပှၢ်လၢအဟဲက့ၤကိးယၤအံၤတဂၤအံၤဒီး မ့ၢ်စ့ၢ်ကီးဝဲဒၣ် သဝီသးပှၢ်န့ၣ်လီၤ. ဒီးဖုသးပှၢ်န့ၣ် ဒုးအီၣ်ယၤ ဒုးမံယၤမုာ်မုာ်ခုၣ်ခုၣ် ဒီးနၤညါ, လၢဂီၤခီဒီး ဒုးအီၣ်က့ၤတကဒီး ယၤတၢ်အီၣ်တၢ်အီလၢအဝံၣ်အဘဲတဖၣ်, ဒီးတၢ်အီၣ်တဖၣ်န့ၣ် ပှၤဘၣ်တၢ်ဟဲစိာ်ဝဲလၢ ပှၤသဝီဖိဟံၣ်ကိးဖျၢၣ်ဒဲးန့ၣ် တဟံၣ်န့ၣ်တခွးန့ၣ်လီၤ. ဒီးအဝဲဟးထီၣ်ဒုးနဲၣ်ယၤလၢ တၢ်သူၣ်ထီၣ် တၢ်သူၣ်အီၣ်ဖျးအီၣ်အလီၢ်နီၤ, ဒီးတၢ်ဘုၣ်ထိၣ်ဘုၣ်ဆီဟးပၠးနဲၣ်ယၤ ကျီၢ်ပနၢ် ဒီးဒၣ် ထိၣ်ဒ့ၣ်ဆီသ့ၣ်တဖၣ်အလီၢ်န့ၣ်နီၤ အဝဲဟးဒုးနဲၣ်ပၠးန့ၣ်နီၤ, ယထံၣ်ဘၣ်စ့ၢ်ကီး ပှၤ တၢ်မုၢ်တၢ်ဘိတဖၣ်န့ၣ် ဘၣ်တၢ်သူၣ်ဝဲတဖၣ်န့ၣ်နီၤ, လါဟ့ဂ့ၤမး အိၣ်မဲထီၣ်န့ၣ် အသၣ်သ့ၣ်တဖၣ်န့ၣ်ဂ့ၤဝဲ ဘီၣ်ဘီၣ်သိသိနီၤ, ဒီးဆၣ်ဖိကီၢ်ဖိတဖၣ်နာ်က့န့ၣ် ပှၤ အဝဲသ့ၣ်တဖၣ်န့ၣ် ဘီၣ်ဝဲသိဝဲ ဒီးလီၤအဲၣ်လီၤကွံ ဘၣ်ယၤဒိၣ်မး ဒီးတၢ်လီၤဆီဘၣ်ယၤတမံၤလၢဖုသးပှၢ် အဝဲဒၣ်သဝီသးပှၢ်တဂၤန့ၣ် ကတိၤတၢ်ဒီးပှၤသဝီဖိလၢကျိာ်အဂၤတမံၤ, လီၤဂာ်ဘၣ်ယၤဒ်သိးပှၤအံၣ်အုထါအသိးန့ၣ်, ဒီးမ့မ့ၢ် ဒီးယၤတခီဒီးကတိၤဝဲလၢတရူးအကျိာ်န့ၣ်, ဒီးမ့ၢ်လၢသဝီဖိ သဝီတဖျၢၣ်အံၤဒီး မုာ်ဝဲဒီးဃံလၤဝဲအဃိန့ၣ်, ယအဲၣ်ဒိးအိၣ်ဘၣ်ယသးဒိၣ်ဒိၣ်ကလဲာ်ဖဲန့ၣ်နီၤ, ဒီးယစံးဘၣ်ဖုသးပှၢ်အံၤ, ဖုဧၢ, သဝီတဖျၢၣ်အံၤဒီးဃံလၤမး, ဃံလၤဘၣ်ယၤဂ့ၤမး, မ့ၢ်ယအိၣ်ဖဲအံၤကသ့ဧါ. ဒီးယသံကွၢ်ဖုသးပှၢ်တၢ်အံၤန့ၣ်ဝံၤန့ၣ်, ဖုန့ၣ်တဲက့ၤယၤလၢ တၢ်ကတိၤကဘၢလံဖိ, မုာ်ဘၣ်ယသူၣ်ယသးမုာ်မးနီၤ, ဒီးတဲဝဲဒၣ်, တၢ်လံၤခွါဧၢ, နအိၣ်ဖဲသဝီ, သဝီအဝဲအံၤဒ်အပူၤဒ်တသ့ဘၣ်. ပှၤတဒုးအိၣ်ပှၤကလုာ်အဂၤဖဲအံၤဘၣ်. နကဘၣ်က့ၤကဒါက့ၤလီၤ. ပှၤ, တုၤယနၢ်ဟူဖုသးပှၢ်တဂၤတဲဒၣ်, တဲနၢ်ပၢၢ်ယၤတၢ်ဂ့ၢ်ဒ်အံၤဒီး ပှၤယသးအုးယဲဒိၣ်မးနီၤ, သနာ်က့န့ၣ် မၤယဲတသ့ဘၣ်. ဒီးယဘၣ်က့ၤဝဲလီၤနီၤ, တချုးယဟးဖးဒီး ဖုသးပှၢ်အံၤဒံးဘၣ်န့ၣ်, ဒီးအဝဲတဲဘၣ်ယၤလၢတၢ်ကတိၤတဖျၢၣ်လၢ တၢ်လၢယဂီၢ်ဒ်အံၤလီၤ. တၢ်လံၤခွါဧၢ, က့ၤကၠိၣ်တၢ်ဆံးကိၢ်ဖိတဖျၢၣ်အံၤ, ဒီး မီၢ်ထီၣ်မး, ဒီးတုၤနက့ၤ, တုၤလၢနဟံၣ်ဒီးဆါအီၤနဲတက့ၢ်. ဒီးနတဘၣ်ဖှီၣ်လၢၤဘၣ်, က့ၤနဲမုာ်မုာ်တက့ၢ်. ဒီးပှၤဆှၢတၢ်ဖိတဖၣ်န့ၣ် ကနဲၣ်နၤကျဲ, က့ၤပိာ်ဝဲသ့ၣ်အခံ. ဖဲန့ၣ်န့ၣ် ယဟံးန့ၢ်ဝဲဒၣ်လၢၢ်ဆံးဆံးဖိတဖျၢၣ်လၢ ဖုသးပှၢ်န့ၣ်ဟ့ၣ်ယၤအံၤ, ဒီးယတ့လီၤဆူဖျီၣ်ခံထံၣ်ပူၤ, ဒီးပှၤဆှၢတၢ်ဖိသ့ၣ်တဖၣ်န့ၣ် ဆှၢကဒါက့ၤယၤ ခီဖျိထံဆဲးမုၢ်ယွၤကျိအံၤဝံၤဒီး တဆီဘၣ်တဆီဒီး ယက့ၤတုၤဝဲဒၣ်ဆူယဟံၣ်န့ၣ်လီၤ. ဒီးတုၤကဒီးလၢယဟံၣ်, လၢယဟံၣ်န့ၣ် ယဘၣ်ဖံးဘၣ်မၤတၢ်ဒ်သိးလၢညါခီ, ဒီးကပုာ်ကဝါလီၤဒီး ယသးလီၤဘှံးလီၤဘှါ သူၣ်ဘှံးသးဘှံးသးသနာ်က့န့ၣ် အီၣ်တၢ်အီတၢ် တၢ်အီၣ်တၢ်အီသ့ၣ်တဖၣ်န့ၣ် တလၢပှဲၤလၢပဟံၣ်ဖိဃီဖိအဂီၢ်ဘၣ်. ဒီး မၤတၢ် ယမၤတၢ်ဖဲန့ၣ် တနံၣ်ဘၣ်တနံၣ် တလါဘၣ်တလါနီၤ. ဒီးအိၣ်ဝဲတနံၤန့ၣ် ဖဲယဖံးတၢ်မၤတၢ်ဒီး ယလီၤဘှံးဒိၣ်ဒိၣ်ကလဲာ်အခါန့ၣ် ယမံနီၤအိၣ်ဘှံးယဲဖဲသ့ၣ်တထူၣ်အခီၣ်ထံးန့ၣ်ဒီး မ့ၢ်လၢယမံနီၤတံၢ်ဘၣ်လၢၢ်ဖိတဖျၢၣ်လၢ ယဖျီၣ်ခံထံၣ်ပူၤအဃိန့ၣ် ယသ့ၣ်နီၣ်ထီၣ်က့ၤလၢဖုသးပှၢ်လၢ အဟ့ၣ်တ့ၢ်ယၤလၢၢ်ဖိတဖျၢၣ်န့ၣ်, ဖဲန့ၣ်ဘျီန့ၣ် ယနီၣ်ထီၣ်ဘၣ်ဒီး ယဖုသ့ၣ်နီၣ်ထီၣ်ယသးန့ၣ်လီၤ. ဒီးယဖုသ့ၣ်နီၣ်ထီၣ်သးဝံၤဒီး ယဘုးလီၤယစုဆူဖျီၣ်ခံထံၣ်ပူၤဒီး ထုးထီၣ်ကွၢ်လၢၢ်ဖိတဖျၢၣ်န့ၣ်ဒီး ထံထံဆးဆး သနာ်က့န့ၣ် ယတဆိကမိၣ်လၢ လၢၢ်ဖိတအံၤ မ့ၢ်လၢၢ်လၢ လၢၢ်ဖိလၢအလုၢ်ဒိၣ်ပှ့ၤဒိၣ်ဘၣ်. ဘၣ်တနံၤန့ၣ် ယလဲၤပှ့ၤတၢ်အီၣ်တၢ်အီလၢဝ့ၢ်တဖျၢၣ်အပူၤလၢ အအိၣ်တယံၤတဘူၣ်ဒီးယသဝီန့ၣ်, ယလဲၤတၢ်အခါန့ၣ် ယလဲၤကၠီၣ်ဃုာ်ဝဲဒီးယလၢၢ်ဖိတဖျၢၣ်န့ၣ်, ဖဲပှၤဆါတၢ်ပှ့ၤတၢ်အါအါဂီၢ်ဂီၢ်အလီၢ်တဖၣ်န့ၣ် ယထံၣ်ပှၤဆါဝဲထူလွဲဧိၤ, ဒီးလၢၢ်ဆံးကိၢ်ဖိလၢအလုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် အိၣ်ဝဲဖဲန့ၣ်ဒီး ဖဲန့ၣ် ယလဲၤနဲၣ်ယလၢၢ်ဖိတဖျၢၣ်အံၤဒီး ပှၤဆါထူတဂၤအံၤ ကွၢ်ဝဲယၢ်ခီ ယၢ်ခီ ယၢ်ခီဒီးသံကွၢ်ယၤ, မ့ၢ်ကဆါအပှ့ၤဆံးအါလဲၣ်. ဒီးယစံးဆၢအီၤဒ်လၢၢ်အပှ့ၤအိၣ်ဝဲအသိး ဟ့ၣ်ယၤမး. ဒီးပှၤဆါထူတဂၤအံၤဒီး ကွၢ်ထီၣ်ယမဲာ်န့ၣ် နံၤကမှံထီၣ်ဝဲ, ဒီးတဲဘၣ်ယၤဒ်အံၤ, ဖိဒိၣ်ခွါဧၢ, နလၢၢ်ဖိအံၤဒီး မ့ၢ်လၢၢ်လၢအလုၢ်ဒိၣ်ပှ့ၤဒိၣ်လီၤ. နမ့ၢ်ဆါဒီး ယကဟ့ၣ်နၤစ့ပှဲၤနကစၢ် က့ၤဝံန့ၢ်မး က့ၤဝံကဲ က့ၤဝံဘၣ်တဖၣ်လီၤ. ဒီးမ့ၢ်လၢပှၤဆါထူတဂၤအံၤဒီး တဲဘၣ်ယၤဒ်န့ၣ်အဃိန့ၣ် တၢ်ကမၢကမၣ်ယသးဒိၣ်ဒိၣ်ကလဲာ် လၢလၢၢ်ဖိတဖျၢၣ်အံၤ အဖီခိၣ်န့ၣ် ဒီးလုၢ်အပှ့ၤန့ၣ် ဒိၣ်ထဲထဲအံၤန့ၣ် ဘၣ်ယကန့ၢ်ဘၣ်စ့ ဘျဲဝံယၤန့ၣ် ယတဆိကမိၣ်နီတဘျီဘၣ်. ဒီးနမ့ၢ်ဟ့ၣ်ယၤစ့ဘျဲဝံဒီး ယကဟံးန့ၢ်လၢယလၢၢ်ဖိတဖျၢၣ်အံၤသ့လံ. ဒီးယတဲဒၣ်ဒ်န့ၣ်ဝံၤဒီး ပှၤဆါထူတဂၤန့ၣ် ဟံးန့ၢ်ယၤဒီးထံၣ်သွ့ဖးဒိၣ်တဖျၢၣ်, ဒီးထုးထီၣ်အစ့စးခိန့ၣ် တကတြူၢ်, ဒီးတကတြူၢ်န့ၣ် တ့နုာ်ဝဲဆူထံၣ်သွ့ဖးဒိၣ်တဖျၢၣ်အပူၤန့ၣ် ပှဲၤပှဲၤန့ၣ်, ဒီးယဝံထီၣ်ဝဲဒၣ်စ့ထံၣ်ဒီး ယက့ၤဝံဝဲဘျဲဝံန့ၣ် တဲဝဲဒၣ်, ဝါ, တုၤယက့ၤတုၤလၢယဟံၣ်တဘျီန့ၣ် က့ၤတုၤဆူဟံၣ် ယတဲဘၣ်ယမိၢ်တၢ်ဂ့ၢ်တၢ်ကျိၤတဆီဘၣ်တဆီ တတီၤဘၣ်တတီၤစုစုန့ၣ်, ဒီးစးထီၣ်ဖဲမုၢ်တနံၤဝဲန့ၣ်န့ၣ် ယပုၢ်ဖိတဖၣ်ဒီးယမိၢ်တဂၤ အီၣ်ဘၣ်အီဘၣ်က့ၤဂ့ၤဂ့ၤဘၣ်ဘၣ်, ဒီးတကးဒံးဘၣ်န့ၣ် ယဆါတၢ်ပှ့ၤတၢ် တနံၣ်ဘၣ်တနံၣ်န့ၣ် ဒိၣ်သ့ၣ်စ့သ့ၣ်တဖၣ်န့ၣ် အါထီၣ်ဝဲ ကွ့ၢ်ကွ့ၢ်အဃိန့ၣ် ခဲအံၤ ယဟဲအိၣ်ဘၣ်ဖဲယိၤကီၢ် ဒီးဝ့ၢ်ဘီကီးအံၤန့ၣ် ယမ့ၢ်ပှၤထူးပှၤတီၤဖးဒိၣ်တဂၤလံ. အဃိန့ၣ် ယစံးဘျုးဘၣ်ဖုသးပှၢ်လၢအဟ့ၣ်တ့ၢ်ယၤ အဝဲဒၣ်လုၢ်ဖိလၢအလုၢ်ဒိၣ်ပှ့ၤဒိၣ်တဂၤအံၤ ဒိၣ်မးလီၤ. သနာ်က့ဒီးခဲအံၤ ယလဲၤဃုက့ၤအတၢ်အိၣ်တၢ်ဆိးအလီၢ်ဒီးတဘၣ်လၢၤဘၣ်. တနံၤဒ် ယထံၣ်ဘၣ်နၤဒီး ယကွၢ်နၤလီၤဂာ်မး ဖုသးပှၢ်န့ၣ်တဂၤဃီနၤ, ဒီးတၢ်ကူတၢ်သိးဒ်ဖျါဘၣ်ယၤတမံၤဃီ, အဃိန့ၣ်သးခုဒိၣ်ဒိၣ်ကလၢာ်လီၤ. လၢခံန့ၣ် နမ့ၢ်ဟဲဘၣ်အတိၤန့ၣ် ဖဲယအိၣ်ဒဲအံၤ ဖဲယဟိတဲာ်န့ၣ် ဟဲအီၣ်တၢ်တက့ၢ်, နတဘၣ်ဟ့ၣ်စ့ဘၣ်. ဒီးတရူးဖုပှၢ်န့ၣ် တဲလီၤအဂ့ၢ်ယံာ်တစဲးညါဒီး အဝဲအတၢ်လဲၤန့ၣ်အိၣ်ဒံးဝဲအဃိန့ၣ် ဟးဖးဝဲဒီးဖုထီၣ်ခီၣ်ဖဲဟိတဲာ်ပူၤန့ၣ်လီၤ. ဒီးဖုထီၣ်ခီၣ်န့ၣ် ကမၢကမၣ်ဘၣ်အသးဒိၣ်ဒိၣ်ကလဲာ်, မ့ၢ်လၢအဝဲနၢ်ဟူဘၣ်တရူးဖုသးပှၢ်တဂၤအံၤ အတၢ်တဲတဖၣ်န့ၣ်ဒီး အဝဲထွဲထီၣ်အခီၣ်တခါဘၣ်တခါ, ဒီးဆိကမိၣ်မးဝဲလၢအသးပူၤန့ၣ်, ယလဲၤဃုထံဆဲးမဲာ်ယွၤဒီး ယတထံၣ်, ဒီးယမ့ၢ်သနာ်က့န့ၣ် ပှၤတဂၤလၢအဒုးတ့ၢ်လံဆူထံဆဲးမဲာ်ယွၤန့ၣ် ယထံၣ်ဘၣ်အီၤဒီး ယမ့ၢ်ယနၢ်ဟူဘၣ်ဒီးတၢ်တဲတဖၣ်လံ. ဒီးတရူးဖုပှၢ်တဂၤန့ၣ် တဲဒၣ်အံၤဒီး ပှၤ, ယကမၢကမၣ်ဒိၣ်မး, ယတလဲၤတုၤဘၣ်နၢ်ဆါခ့န့ၣ် အဝဲန့ၣ် လဲၤတုၤလၢယမဲာ်ညါဒံးဒီး မ့ၢ်ယကဘၣ်မၤဒ်လဲၣ်နၤ, ဒ်သိးဒီးယကလဲၤတုၤဘၣ်အဂီၢ်န့ၣ်, ထံဆဲးမဲာ်ယွၤန့ၣ် ကအိၣ်ဝဲဖဲလဲၣ်တက့ၢ်လဲၣ်နၤ, မ့ၢ်ဝဲလၢတရူးကီၢ်ဧါ, မ့ၢ်ဝဲလၢတရူးကီၢ်အလီၢ်ပူၤတပှၢ်တၢၢ်ဒီး ယကနၣ်ယဲဒၣ်လီၤ. ပှၤဖဲန့ၣ် အဝဲဆိကမိၣ်ဒၣ်တဘၣ်လၢၤဘၣ် ဖုအဝဲထီၣ်ခီၣ်န့ၣ် အဝဲထွဲထီၣ်ခီၣ်ဒီးဖျီဝဲဒၣ်န့ၣ် မ့ၢ်လဲၤဖဲလဲၣ်လဲၤဖဲလဲၣ်ဒီး ပှၤတတဲဖျါဝဲလၢၤနီၤ ဒီပုၢ်ဒီဝဲၢ်, ဒီးပူတယုၢ်ဒီးကတၢၢ်ဝဲဒၣ်ဖဲန့ၣ်လီၤ. ယကလဲၤဃုထံဆဲးမဲာ်ယွၤဒီးကတၢၢ်ဝဲဒၣ်လီၤနီၤ. ဖဲ အဝဲမ့ၢ်လဲၤတုၤလၢထံဆဲးမဲာ်ယွၤ, တလဲၤတုၤလၢထံဆဲးမဲာ်ယွၤဒီး တသ့ၣ်ညါလၢၤဘၣ်နီၤ ဒီပုၢ်ဒီဝဲၢ်နီၤ. အဝဲတၢ်တဲဖိဒီးကတၢၢ်ဝဲဒၣ်ဖဲန့ၣ်လီၤနီၤ. ဒီး ယပူဒီးဖုၣ်တလၢတစဲးဖိနီၤ ဒီပုၢ်ဒီဝဲၢ်နီၤ. အဃိန့ၣ်ဒီး ကနၣ်ဝဲလၢတၢ်သးစူၤနီၤ. အဃိန့ၣ် ပကမၤပတုာ်ဝဲတၢ်တဲသ့ၣ်တဖၣ်န့ၣ်ဖဲလီၤနီၤ. မ်ယွၤကလဲၤဃုာ်တၢ်ဒီးသုထီဘိ, ဒီးမၤန့ၢ်အီၣ်ကဲ ပူၤဒုၣ်ပူၤဒါ, မ်ယွၤဆိၣ်ဂ့ၤသုကိးဂၤဒဲးနီၤ. တၢ်ဘျုးလီၤ.